တဲ ပုၢ်ဖိဝဲၢ်ဖိနံၤညါအံၤ ယဟဲတိၢ်လီၤသးဒီး ယလူၤဖံးတဂၤနၤဧၢ, အဝဲယဒိဂီၤတအဲၣ်ဘၣ် ဘၣ်ဆၣ်သနာ်က့ဘၣ်နီတမံၤဘၣ် ဒိဂီၤတအဲၣ်ဘၣ် ယကဒိဖၢပံာ်လီၤကစၢ်ဂီၤတဂၤလဲၣ် ယဲဒၣ်န့ၣ်ဒၣ် ပှၤသ့ၣ်ညါယၤလံ, အဝဲပတဲသကိးတၢ်ဂ့ၢ်အိၣ်တခါနၤ, အဝဲတဲယၤလၢတဲဝဲဒၣ် ပှၤခိၣ်တဝါဘၣ်, အအိၣ်ဒီးတၢ်ခူသူၣ်တခါတဲဝဲဒၣ် အဃိသတးဒီးန့ၣ်ဒီး ယကစးပၠးကွၢ်အီၤထံၣ် မ့ၢ်အတၢ်ခူသူၣ်တခါန့ၣ် မ့ၢ်မတၤဒ်လဲၣ်နီၤ, ကဲ အဝဲဒၣ်မုၣ်ကီၢ်နတဲပၠးယၤဘၣ်ဃးဒီး နတဲပှဲၤမ့ၢ်လဲၣ်လၢပအီၣ်အဝဲဒၣ် ပှၤခိၣ်တဝါဘၣ်န့ၣ် အဝဲ မ့မ့ၢ်လၢ ပနၢ်ဟူလၢပှၤသူၣ်က့သးပှၢ်တဲဝဲခီဒုး မ့ၢ် ပှၤခိၣ်တဝါဘၣ်ဒုး ပတတဲဘၣ် ခိၣ်ဝါထီၣ်သူက့ၤနၤ တဲဝဲဒၣ်, ခိၣ်ဝါထီၣ်သူကဒါက့ၤ ကနၣ်မ့ၢ်ဒ်အီၤ ပုၢ်ဝဲၢ်ဖိသ့ၣ်ဧၢ, တၢ်တခါအံၤ ယဲဒၣ်နာ်က့ၤပှၤတလါတလါလၢာ်ကသံၣ်စှၤပူၤဘၣ်, ကဲ တဲပၠးကွၢ်ဆူမဲာ်ညါထံၣ်ဒီး တနီၤနီၤဒုးဃုအီၣ်ကညီ ဘၣ်သ့ၣ်သ့ၣ်တနီၤနီၤဒုးသကိး မ့ၢ် နာ်က့မ့ၢ်ပာ်ဖှိၣ်အီၤဒုးညီလီၤနၤ အဝဲန့ၣ် တဲဝဲဒၣ်တၢတခါန့ၣ် သူၣ်ကဖု, တၢတခါန့ၣ် သူၣ်ကဖု ကနၣ်မ့ၢ်ထံနီၤ ဒီပုၢ်ဒီဝဲၢ်သ့ၣ် သူၣ်ကဖု, မ့ၢ် ခံခါတခါန့ၣ် ဘါကဖု သူၣ်ကဖုဝံၤလီၤန့ၣ် ဘါကဖု မ့ၢ် သၢခါတခါ တၢ်သွီၣ်ကဖု မ့ၢ် မတၤဒုကဖုလဲၣ်, အီပျံၤ, အီပျံၤလၢအအိၣ်ဒၣ်ဒံးအယူၤန့ၣ်, အီပျံၤကဖု လွံၢ်ခါတခါ မ့ၢ် မ့ၢ်တၢ်ကဖုလွံၢ်မံၤအံၤန့ၣ် ဘၣ်လိဃ့အီၤ, မ့ၢ်လိဃ့ဝံၤလီၤန့ၣ် ဘၣ်ဆူဘျဲးအီၤ, ယဘျဲးတန့ၢ်ဘၣ်နီၤ ဘၣ်ဆူဘျဲး ဆူလၢဆဲးတိၢ်ပူၤန့ၣ်, အတၢ်န့ၣ်မ့ၢ် မ့ၢ်အခီပညီန့ၣ် တၢ်န့ၣ် အပာ်ပနီၣ်ဝဲဒၣ်ယၤမ့ၢ်ဘၣ် တခါပှဲၤခံ တခါပှဲၤကံလိ တခါဆံးအါလဲၣ် မ့ၢ်ပာ်ပနီၣ်ဝဲဒၣ်ယၤ မ့ၢ် အီဆူဘျဲးဝံၤလီၤန့ၣ် ကျဲကျီၢ်လၢကနဲကၠီ အခီပညီန့ၣ် လူလီၤကနဲကၠီလၢတၢ်ကဖုဒူၣ်န့ၣ်အကျါန့ၣ်လီၤ. ဝံၤဘျီန့ၣ်ဒီး မ့ၢ်တဂီၤတနီၣ်တၢၤ ဒီးကခးတၢ်အ့ၣ်ခၣ်တၢ်ကဖုကၠီသ့ၣ်ညိဒုး မ့ၢ်မ့ၢ်မ့ၢ် အခီပညီန့ၣ် နထံၣ်ဘၣ်ဒိယၤ နတဲလၢပှၤအီၣ်ဝဲဒၣ်ပှၤ ခိၣ်တၢ်ကဆူၣ်ဘၣ်ဂီၢ်ထီၣ်ကဒါက့ၤ မ့ၢ် မ့ၢ် အခီပညီ ခိၣ်ဆူၣ်လၢညါထီၣ်ဝါဝါန့ၣ် အတၢ်သူကဒါက့ၤ မ့ၢ် မၢလီၤနၤမၢနဃုန့ၢ်အီၤ ဒီပုၢ်ဒီဝဲၢ်သ့ၣ် တၢ်တခါန့ၣ်ဒုး မ့ၢ်အခီပညီန့ၣ်ဒီး ပတ confirm ဘၣ် ဘၣ်ဆၣ်သနာ်က့ဒီး ပထံၣ်ဘၣ်အဒိအိၣ်လံ လၢပှၤအီၣ်ဝဲဒၣ်န့ၣ် အဝဲပှၤခိၣ်ဟဲက့ၤသူထီၣ်ကဒါက့ၤ အဃိသတးဒီး ဒီပုၢ်ဒီဝဲၢ်သ့ၣ် ဆိကမိၣ်လၢပှၤလၢအိၣ်လၢမုၢ်ခိၣ်စိလး မ့တမ့ၢ်ဘၣ်ခီန့ၣ်ဒီး ပှၤလၢအ order လီၤတၢ်လၢကီၢ်ချၢသ့ၣ်တဖၣ် ဆူၣ်သ့ၣ်တဖၣ်န့ၣ်နီၤ ပထံၣ်ဘၣ်လၢအမၢလီၤတၢ်ကဖုဒ်အံၤသ့ၣ်တဖၣ်ဆူၣ်မး အဃိန့ၣ်ဒီး အဝဲအံၤဒုး တမ့ၢ်လၢပ confirm ဘၣ် ဘၣ်ဆၣ်ဒီး ပှၤတနီၤအီၣ်ဝဲဒၣ်တၢ်ဘၣ်လီၤအိၣ် အဃိသတးဒီးန့ၣ်ဒီး ကဲက့ၤဝဲဒၣ်တၢ်လၢ အကဲထီၣ်တၢ်သ့ၣ်ညါတခါနီၤ တၢ်တခါအံၤ ဆိကမိၣ်သးလၢပှၤအါဒံအဂၤတပာ်သူၣ်ပာ်သးဘၣ် အါတက့ၢ်လၢပှၤန့ၢ်ဝဲဒၣ်တၢ်ကဖုတမံၤဒီး ပှၤစံၣ်လီၤအီသံး ပှၤအီအီဘျီဒီး မဲာ်ခံသူဒီး မဲာ်ခံသူပျၢ်တဝံၤလီၤ ကန့ၣ်မး မ့ၢ်လၢအဘျုးဖှိၣ်ဒံးခီန့ၣ် ပတသ့ၣ်ညါဘၣ် တိခိၣ်တခါန့ၣ် နတဲမုၢ်ကီး သူၣ်ကဖု, ဘါကဖု, ပျံၤကဖု, တၢ်သွီၣ်ကဖု, မ့ၢ် မ့ၢ်ဒီးလီၤ တၢ်န့ၣ်သ့ၣ်လၣ်ဒီးတၢ်တံၤပှၤတၢၢ်ဒီး အဝဲပှၤလၢကွၢ်တၢ်သ့ၣ်တဖၣ်န့ၣ်န့ၣ် လၢခိၣ်တဝါဘၣ်ဟီဒီး ပှၤတဲဒ်န့ၣ်ဒီး ပဒုးသ့ၣ်ညါလံ. မ့ၢ် ပှၤကညီတဂၤန့ၣ် တဲဝဲခိၣ်ဆူၣ်ဝါနၤအံၤ မ့မ့ၢ်တပိာ်ဘၣ်နာ်က့န့ၣ် အရ့ဒိၣ်တံၢ်အဃိန့ၣ် ပှၤမ့ၢ်န့ၢ်ကတံၢ်လၢမဲာ်တပိာ်ဘၣ်န့ၣ် မ့ၢ်ဆှၢထီၣ်ဟ့ၣ်လီၤက့ၤမး မ့ၢ်ကသံၣ်မဲာ်တပိာ်ဘၣ်ခါဒုးပှၤ ဘၣ်ဃုဒုးဃါဃ့ယၤသ့နၤ ဒ်တခီယၤပှၤလဲၤထီမဲာ်ပှၤပှ့ၤဒိၣ်မးနၤ တဘ့ၣ် 30,000 40,000 ညါ ပှၤလဲၤဆူလီၤတၢ်ဒီးမီၤလံၤဒူၣ်န့ၣ် okay အဝဲန့ၣ်ဒီးမ့ၢ်ဝဲဒၣ် တၢ်သ့ၣ်ညါတခါနၤ ယဲဒၣ်ယပီၣ်နၢ်ဟူဘၣ်ခါက့လီၤ တၢ်ဃိဒီးယဃ့ဒိဃာ်တၢ်ဂီၤမူ အကစၢ်ဒုးတပာ်ဖျါမဲာ်ဘၣ် ဘၣ်ဆၣ်ဒီးကဲဝဲဒၣ်တၢ် မၤလိတၢ်သ့ၣ်ညါတခါ လၢအဝဲဒၣ်တပာ်ဘံၣ်ပာ်ဘၢဝဲဒၣ်ဘၣ်. အဃိသတးန့ၣ်ဒီး ပုၢ်ဖိဝဲၢ်ဖိသ့ၣ်ဧၢ ဆိသးသုမ့ၢ်ဝါသနာ်မ့ၢ်အိၣ်ဒုးသု မၤပျးဝဲတထံၣ်နၤ okay အဝဲအိၣ်မံၤမံၤဒံးဧါ အိၣ်နီတမံၤလၢၤဘၣ် okay ထဲထဲလီၤ ဒီပုၢ်ဒီဝဲၢ်သ့ၣ် တၢ်ဘျုး.